Okay, ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤဒီး ပထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်ဒီးလံနီၤ. ဖဲတချုးလဲၤတၢ်ကစီၣ်ဘၣ်ဒီး ဆိကမိၣ် တချုးလဲၤလၢတၢ်မၤဒီးကပာ်လီၤတၢ်ကစီၣ်ဒီး အဝဲဒၣ် တၢ်ဆၢကတီၢ်စးအဃိဒီးပာ်တချုးဘၣ်အဃိန့ၣ် ခဲတၢ်မၤပျၢ်ဒီးဟးက့ၤလံမ့ၢ်နီၤ, ဟးက့ၤအဃိန့ၣ် လၢဂီၤခီတကပၤအံၤ ကတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် ကအိၣ်ဝဲဒၣ်သၢပတီၢ် ဒီပုၢ်ဒီဝဲၢ်နီၤ. သနာ်က့လၢယကက့ၤကွဲးကျီထံလၢကညီကျိာ်ဒီး ဆိကမိၣ်တၢ်ဆၢကတီၢ်ကလၢာ်အါ အဃိန့ၣ် အဝဲဒၣ်ယကဖးပၠးဒီပုၢ်ဒီဝဲၢ်မ့ၢ်နီၤ. သနာ်က့ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ဘၣ်တၢ်ကွဲးလီၤဝဲလၢပယီၤကျိာ် အဃိသတးဒီးဒ်လဲၣ်ဒ်လဲၣ်အီၤဒုဒီး ထံဖိကီၢ်ဖိကမျၢၢ်အါဒံအါဂၤ ဒ်သိးလၢကီၢ်ဒီတဘ့ၣ်ကသ့ၣ်ညါထွဲဝဲအဃိန့ၣ်ဒီး ကဖးကနၢ်ပၢၢ်ဝဲဒၣ်တနီၤ. သနာ်က့ဒီးတၢ်ဂ့ၢ်သ့ၣ်တဖၣ်ဒ်န့ၣ် တၢ်ကစီၣ်န့ၣ် ကမ့ၢ်ဝဲဒၣ်တၢတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး လ့က့ၢ်ကီးစွဲဒီးကိတၢ်ဂ့ၢ်တၢ်ကစီၣ်ပိာ်ထွဲတခါ ဒီးတၢ်မၤလီၤတံၢ်က့ၤစရီပတီၢ်မ့ၢ်နီၤ. တၢ်ဂ့ၢ်တခါ တၢ်ကစီၣ်ခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်လၢ အဝဲလၢၢ်ဒိၣ်ကီၢ်ဆၣ်လၢပသ့ၣ်ညါချၢၣ်လွံၢ်ထူၣ်ကီၢ်ရ့ၣ်သုးက့သၢတပၤကမျၢၢ်တၢ်အိၣ်သး ဒီးအလီၢ်ခံကတၢၢ်တခါန့ၣ် ကမ့ၢ်ဝဲဒၣ်ဘၣ်ဃးဝဲဒၣ်လၢအပူၤကွံာ်ယပာ်ဖျါဝဲဒၣ်တလၢအသုး လၢပသ့ၣ်ညါဝဲဒၣ်လၢ မွန်ပြည်သစ်ပါတီ အသုးရ့ၣ်ယဲၢ် အသုးရ့ၣ်ဒီတရ့ၣ်လၢာ်န့ၣ် အသ့ၣ်တၢ်က့ၤပာ်ဖှိၣ်မၤသကိးက့ၤတၢ်ဒီး မွန်ပြည်သစ်ပါတီ လၢအဝဲတဖုလၢအထီဒါဝဲသုးမီၤစိရိၤတဖုန့ၣ် တၢ်ဂ့ၢ်န့ၣ်ဒီး အဝဲသ့ၣ် ဝဲၤလီၢ်အလီၢ်ခၢၣ်သးလၢ မွန်ပြည်သစ်ပါတီ လၢအဝဲတဖုန့ၣ် ကွဲမုာ်ကွဲကဒါအဝဲသ့ၣ်မ့ၢ်နီၤ. ဘၣ်ဆၣ်သနာ်က့ အဝဲသ့ၣ်တက့ၤဘၣ်ဒ်န့ၣ် ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်အီၤဒ်န့ၣ် ယကဖးဆိလၢပယီၤကျိာ် မ့ၢ်ဝံၤဒီး ယကရှဲပၠးက့ၤဒီပုၢ်ဒီဝဲၢ်လၢကညီကျိာ်မ့ၢ်နီၤ. အဝဲန့ၣ်ကမ့ၢ်ဝဲတခါလၢဃ့ကညးဆိဒီး ယဖးလံာ်မ့ၢ်တပံဘၣ် ဒီးမ့ၢ်တလီၤဘၣ်ဒီးဃ့ကညးဒီပုၢ်ဒီဝဲၢ်ဒ်န့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢတခါန့ၣ် မ့ၢ်ဝဲဒၣ်လၢဘၣ်ထွဲဘၣ်ဃးဝဲဒၣ်လ့က့ၢ်ကီးအတၢ်ဒုးကစီၣ်တၢ်ဂ့ၢ်တၢ်ပိာ်ထွဲ တၢ်ထီၣ်မၤန့ၢ်ဝဲဒၣ်စွဲတီၤကိတၢ်ဂ့ၢ်တခါအံၤမ့ၢ်နီၤ. တၢ်ကွဲးလီၤတံၢ်ဝဲစရီဒီးတၢ်မၤန့ၢ် တၢ်ဖိတၢ်လံၤထဲလဲၣ်ထဲလဲၣ်မ့ၢ်နီၤ. တၢ်ဂ့ၢ်တၢ်ကျိၤခိၣ်တီန့ၣ် ကွဲးဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. အဝဲဒၣ်အီၤဒ်န့ၣ် တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်လၢ အဝဲဒၣ်ဒ်အံၤမ့ၢ်နီၤ, တဲဒၣ် ခုနစ်လကြာ ပိတ်ဆို့သိမ်းပိုင်ခဲ့ရသည့် စစ်ကောင်စီ စွယ်တော်ကုန်းစခန်းမှာ လက်နက်ခဲယမ်းများစွာရရှိ အောက်တိုဘာလ 18 ရက် 2024 ခုနှစ် KNC သတင်းစဉ် KNU သတင်းစဉ် မ့ၢ်နီၤ. ခီပညီ တၢ်ဆၢကတီၢ်ယံာ်ဝဲဒၣ်လၢ 7 လါအတီၢ်ပူၤ လၢတၢ်ကဝီၤတံၢ်ပံးဃာ်ဝဲဒၣ်သုးမီၤစိရိၤ အသုးကလၢၤလၢစွဲဒီးကိလၢတၢ်ထီၣ်မၤန့ၢ်ဝဲဒၣ်အံၤန့ၣ် အဝဲဒၣ်တၢ်က့ၤပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤအလီၤတံၢ်လီၤဆဲးက့ၤသ့ၣ်တဖၣ်ဖဲ လါ September 18 သီ sorry တဲဒၣ်ကမၣ်နီၤ, လါ October နီၤ, လါ October 18 သီ 2024 အနံၤန့ၣ်လီၤ. တဲဝဲဒၣ် ဒီးတၢ်ဂ့ၢ်န့ၣ်ကွဲးကဒါဝဲဒ်လဲၣ်နီၤ, တဲဝဲဒၣ်ဒ်န့ၣ် ခုနစ်လကြာ ပိတ်ဆို့သိမ်းပိုင်ခံရသည့် မြဝတီတောင်ဘက်ရှိ လေးကေကော်မြို့သစ်အနီး စွယ်တော်ကုန်း နယ်စပ်ခြေကုပ်အမြောက်စခန်းမှာ လက်နက်ခဲယမ်းများစွာ သိမ်းပိုင်ရရှိကြောင်း KNU ယနေ့ သတင်းထုတ်ပြန်လိုက်သည်. ခီပညီန့ၣ် 7 လါအတီၢ်ပူၤလၢတၢ်ကဝီၤတံၢ်ပံးဃာ်ဝဲဒၣ် တၢ်လီၢ်လၢအမ့ၢ်ဝဲဒၣ် ရၤမတံကလံၤထံးတကပၤ လ့က့ၢ်ကီးအဝ့ၢ်သီအကပၤလၢအမ့ၢ်ဝဲစွဲဒီကိ ကီၢ်ဆၢသုးကလၢၤလၢအအိၣ်ဆီလီၤသးလၢအမ့ၢ်အံၤန့ၣ် တဲဝဲဒၣ် န့ၣ် တၢ်မၤန့ၢ်ဝဲဒၣ်န့ၣ် တၢ်မၤန့ၢ်ဃုာ်ဝဲဒီးစုကဝဲၤ ဒီဒူၣ်ဒီထၢအဂ့ၢ်အကျိၤန့ၣ် KNU ကညီဒီကလုာ်စၢဖှိၣ်ကရၢ ပာ်ဂၢၢ်ပာ်ကျၢၤကွဲးလီၤတံၢ်က့ၤတၢ်ဂ့ၢ်အံၤန့ၣ်လီၤ. KNU ကရင်အမျိုးသားအစည်းအရုံး ကော်သူးလေအုပ်ချုပ်နယ်မြေ ဒူပလာယာခရိုင် ကော့ကရိတ်မြို့နယ်ရှိ စစ်ကောင်စီတပ်၏ မစခ 606 လက်အောက်ခံ အမြောက်တပ်ဖွဲ့ ပူးတွဲတာဝန်ယူထားသော စွယ်တော်ကုန်း နယ်စပ်ခြေကုပ်မြောက်စခန်းအား ကရင်အမျိုးသားလွတ်မြောက်ရေးတပ်မတော် KNLA ဦးဆောင်သော ကရင်အမျိုးသားကာကွယ်ရေးတပ်ဖွဲ့ KNDO နှင့် တော်လှန်ရေးပူးပေါင်းတပ်တို့မှ 2024 ခုနှစ် အောက်တိုဘာလ 17 ရက်နေ့ နံနက် 4 နာရီ 30 အချိန်တွင် တိုက်ခိုက်သိမ်းပိုက်နိုင်ခဲ့ခြင်းဖြစ်သည်. ခီပညီန့ၣ် ကညီဒီကလုာ်စၢဖှိၣ်ကရၢ တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် KNU ဒူပလာယာကီၢ်ရ့ၣ် လၢပသ့ၣ်ညါဝဲကီၢ်သူလ့ၤတၢ်ပၢဟီၣ်ကဝီၤအံၤ လၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် အဝဲ ကီၢ်ကရံး ကီးတရံးအကီၢ်ဆၣ်အပူၤ လၢအမ့ၢ်ဝဲဒၣ် သုးမီၤစိရိၤအသုးကလၢၤလၢအအိၣ်ဆီလီၤသးလၢ မစခ 606 စုဒုၣ်စုတီၤအဖီလာ် သုးပာ်ဖှိၣ်သ့ၣ်တဖၣ် ဟူးဂဲၤသကိး အိၣ်ဂၢၢ်အိၣ်ကျၢၤဆီလီၤအသးဖဲစွဲဒီကိ ကီၢ်ဆၢသုးကလၢၤတဖျၢၣ်အံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တီခိၣ်ရိၣ်မဲဝဲ ဒီးကညီတၢ်ဒီသဒၢအသုးလၢအမ့ၢ်ဝဲဒၣ် KNDO ခီမ့ၢ်ဂၢၤသးသုးမ့ၢ်နီၤ KNDO ဒီးတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်န့ၣ် ဖဲ 2024 နံၣ် လါအီးကထိဘၢၣ် 17 သီ ဂီၤခီ 4 နၣ်ရံၣ်တခီအဆၢကတီၢ်န့ၣ် ဘၣ်တၢ်ထီၣ်မၤန့ၢ်ဝဲသုးမီၤစိရိၤအသုးကလၢၤအံၤန့ၣ်လီၤ. ထိုစခန်းသိမ်းတိုက်ပွဲတွင် စစ်သုံ့ပန်းများအပြင် စစ်ကောင်စီတပ်များထံမှ 120 မမ လက်နက်ကြီး နှစ်လက်၊ .5 တစ်လက်နဲ့ လက်နက်ငယ်များအပါအဝင် ခဲယမ်းမြောက်များကိုလည်း သိမ်းဆည်းရမိခဲ့သည်ဟု KNU က ထုတ်ပြန်ထားသည်။ ထုတ်ပြန်ထားသည်။ ခီပညီန့ၣ် လၢတၢ်ထီၣ်မၤန့ၢ်ဝဲသုးမီၤစိရိၤသုးကလၢၤဘျီဝဲအံၤန့ၣ် တၢ်ဖီၣ်သမူချုးဝဲသုးမီၤစိရိၤသုးဖိသ့ၣ်တဖၣ်အိၣ်ဝဲစ့ၢ်ကီး ဒီးတၢ်မၤန့ၢ်ဝဲသုးမီၤစိရိၤအတၢ်စုကဝဲၤဒ်မ့ၢ်ကျိဖးဒိၣ် 120 မမ ခံခိၣ် ဃုာ်ဒီးဖီၣ်ယဲၢ်နီၤ .5 နီၤ တခိၣ် ဒီးတၢ်စုကဝဲၤလၢအဂုၤအဂၤသ့ၣ်တဖၣ်ဒီဒူၣ်ဒီထၢစ့ၢ်ကီးန့ၣ် တၢ်မၤန့ၢ်ဃုာ်ဝဲဒၣ်န့ၣ် ဘၣ်တၢ်ပာ်ဖျါဝဲဖဲတၢ်ဂ့ၢ်တၢ်ကွဲးလီၤအံၤန့ၣ်လီၤ တဲဝဲဒၣ်. ဒီးကွဲးဝဲဒၣ်ဒ်အံၤ ထိုင်းမြန်မာနယ်စပ်တွင် တည်ရှိပြီး နယ်မြေစိုးမိုးရေးနှင့် နယ်စပ်လုံခြုံရေးအတွက် ရည်ရွယ်တည်ဆောက်ထားသော ထိုတပ်စခန်းသည် လေးကေကော်မြို့သစ်သို့ ကျူးကျော်တိုက်ခိုက်မှုဖြစ်ပွားခဲ့ပြီးသည့်အချိန်မှစ၍ မြဝတီနှင့် ဖလူဒေသတစ်လျှောက် လက်နက်ကြီးများနှင့် ပစ်ခတ်ကာ ပြည်သူလူထုအား အမြဲတစေ လူ့အခွင့်အရေးချိုးဖောက်မှုများ ကျူးလွန်နေသော တပ်စခန်းတစ်ခုဖြစ်သည်ဟု KNU က ပြောသည်. တကပၤဟီဒ်န့ၣ် တဲဝဲဒၣ်ဒ် လၢကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢန့ၣ် တဲဝဲဒၣ် လၢတၢ်ကမၤဝဲဟီၣ်ကဝီၤတၢ်ဒိၣ်စိတၢ်ဘံၣ်တၢ်ဘၢအဂီၢ် အိၣ်ဒီးတၢ်ရဲၣ်တၢ်ကျဲၤလၢအဝဲသ့ၣ်ဟဲဆီလီၤဝဲဒၣ်သုးကလၢၤတဖျၢၣ်အံၤန့ၣ် စးထီၣ်ဖဲတၢ်ဒုးကဲထီၣ်ဝဲဒၣ်ဖဲလ့က့ၢ်ကီးဟီၣ်ကဝီၤဝံၤအလီၢ်ခံန့ၣ် မီၤစိရိၤသုးသ့ၣ်တဖၣ်အံၤန့ၣ် အဝဲဟဲနုာ်လီၤထလၢဝဲဖဲလ့က့ၢ်ကီးဘၣ်တၢ်ခးဝံၤအလီၢ်ခံန့ၣ် တၢ်လီၢ်ဒ်အမ့ၢ်ဝဲဒၣ်နီၤ မြဝတီဖလူဟီၣ်ကဝီၤတဖၣ်ကတၢၢ်တၢၢ်န့ၣ် အဝဲသ့ၣ်ဟးခးလီၤဝဲကျိဖးဒိၣ် လၢကမျၢၢ်ထံဖိကီၢ်ဖိအိၣ်ဆိးတၢ်လီၢ်လၢမၤထီဒါဝဲကမျၢၢ် ဒီးပှၤဂ့ၢ်ဝီခွဲးယာ်မၤထလၢဝဲဒၣ် သုးဂ့ၢ်ဝီအခၢၣ်တဖၣ်အံၤန့ၣ် မ့ၢ်ဝဲသုးကလၢၤတဖျၢၣ်လၢ အရၢၢ်အစၢၢ်န့ၣ် KNU တကပၤပာ်ဂၢၢ်ပာ်ကျၢၤဝဲဒ်န့ၣ်လီၤ. တဲဝဲဒၣ် စွယ်တော်ကုန်း နယ်စပ် ခြေကုပ်အမြှောက်စခန်းသည် 2003 ခုနှစ်မှ စတင် ထိုင်းမြန်မာနယ်စပ် တပ်စခန်းဖြင့် စတင်ဖွဲ့ခြင်းဖြစ်သည်. အရှေ့တောင်တိုင်းစစ်ဌာနချုပ် ရတခ လက်အောက်ခံတပ်များနှင့် တာဝန်ယူခဲ့ပြီး 2021 ခု မြန်မာစစ်တပ်အာဏာသိမ်းအချိန်မှစ၍ တပ်မ 22 တပ်မ 44 နှင့် ကမ်းရိုးတန်းတပ်များ လာရောက်တပ်စွဲခဲ့သော တပ်စခန်းတစ်ခုလည်းဖြစ်သည်. လၢစွဲတော်ကုန်းသုးကလၢၤအံၤန့ၣ် လၢအအိၣ်ဆီလီၤသးလၢကီၢ်ဆၢအံၤန့ၣ် စးထီၣ်လၢ 2003 အဆၢကတီၢ်အခါန့ၣ် လၢအမ့ၢ်ဝဲကီၢ်ပယီၤကီၢ်ဆၢ တၢ်ဆီလီၤဝဲသုးကလၢၤတဖျၢၣ်အံၤ ဘၣ်တၢ်စးထီၣ်ဆီလီၤဖဲန့ၣ် ဒီးမ့ၢ်စ့ၢ်ကီးဝဲဒၣ်မုၢ်ထီၣ်ကလံၤထံး သုးဝဲၤလီၢ်ခိၣ်သ့ၣ်စုဒုၣ်စုတီၤအဖီလာ် သုးရ့ၣ်သ့ၣ်တဖၣ် စးထီၣ်ဖဲ 2021 န့ၣ် ကျိဖးဒိၣ်အဖှဲးမ့ၢ် 2021 သုးမီၤစိရိၤ စးထီၣ်ဟံးဝဲတၢ်စိတၢ်ကမီၤဝံၤအလီၢ်ခံန့ၣ် သုးမီၤစိရိၤအတၢ်မၤဒ်မ့ၢ်ဝဲ သုးတြိၤတၢ်မၤ 22 သုးတြိၤတၢ်မၤ 44 ဒီး ခီပညီအဝဲဒၣ်ကီၢ်ခီသုးအပှၤသ့ၣ်တဖၣ်န့ၣ် အိၣ်ပာ်ဖှိၣ်အသးဒီးဟဲဆီလီၤဝဲသုးကလၢၤတဖျၢၣ်အံၤစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် ကွဲးဝဲဒၣ်ဒ်န့ၣ်မ့ၢ်နီၤ. ဒီးတၢ်ဂ့ၢ်အီၤဒ်န့ၣ် အလီၢ်ခံန့ၣ် ကွဲးပာ်ဖျါထီၣ်ဝဲဒၣ်တၢ်မၤန့ၢ်ဝဲဒၣ် တၢ်ပီးတၢ်လီတၢ်စုကဝဲၤစရီဒ်န့ၣ် အိၣ်လံဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် ပကလဲၤဝဲ ယဆိကမိၣ်ဒ်ပှၤတနီၤကသ့ၣ်ညါထွဲဒီဒူၣ်လံမ့ၢ်နီၤ. တၢ်မၤန့ၢ်ဝဲတၢ်စုကဝဲၤတၢ်ပီးတၢ်လီသ့ၣ်တဖၣ်န့ၣ် မ့ၢ်ဝဲဒၣ်ဒ်အံၤနီၤ, စွယ်တော်အမြောက်ကုန်းတွင် သိမ်းဆည်းရမိသော လက်နက်ခဲယမ်းများနီၤ, လၢစွဲးတော်တၢ်လူၢ်ကျိဖးဒိၣ်အသုးကလၢၤအံၤန့ၣ် တၢ်မၤန့ၢ်ဝဲတၢ်စုကဝဲၤဒ်အမ့ၢ် တၢ်စုကဝဲၤအကလုာ်သ့ၣ်တဖၣ်န့ၣ် ပသ့ၣ်ညါဝဲဒၣ် 120 မမ န့ၣ် ခံခိၣ်, ဒီး 120 မမ အခီပညီ အခီၣ်ဒီးအခံပၣ်န့ၣ်ခံခါ, ဒီး 120 မမ အဝဲပသ့ၣ်ညါလၢ dog မ့ၢ် ကိးဝဲဒၣ် 120 မမ အ dog အဝဲ အ dog တၢ်ပာ်လီၤတၢ်နၢၣ်တဖၣ်န့ၣ်သၢခါ, ဒီး 120 မမ အဝဲတၢ်မၤကဆှဲကဆှီဝဲဒၣ်အပျီမ့ၢ်နီၤ, အဝဲတၢ်ခဲန့ၣ်ခံခါ, ဒီး point five န့ၣ်တခိၣ် အဝဲကိးဒၣ်လၢ မီတိမပၤ အခီပညီန့ၣ် point five တခိၣ်နီၤ, အခီပညီ န့ၢ်ဝဲဖီၣ်ယဲၢ်န့ၣ် န့ၢ်ဝဲတခိၣ်, ဘၣ်ဆၣ်သနာ်က့လၢအကလိာ်တၢ်ကဘ့ၣ်ဝဲဒၣ်န့ၣ် တပၣ်ဘၣ်မ့ၢ်နီၤ, ဒီး point five နီၤ point five အပျီန့ၣ် ပၣ်ဃုာ်ဝဲဒၣ်ခံပျီ ဒီးအပိၢ်တပျီ, ဒီးသ့ၣ်ညါဝဲလၢ MA1 န့ၣ် 16 ခိၣ်ကျိဖိန့ၣ်မ့ၢ်နီၤ, MA3 န့ၣ်သၢခိၣ်, ဒီး MA4 ကထြၢသးန့ၣ် အီၤဒ်န့ၣ် ပၣ်ဃုာ်ဝဲဒၣ်ဖဲန့ၣ်သၢခိၣ်, အဝဲဒၣ် အဝဲခီပညီန့ၣ် သၢခိၣ်, သၢခိၣ်သနာ်က့န့ၣ် အဟးဂီၤမ့ၢ်နီၤ, ခီဖျိလၢတၢ်ဒုးကဲထီၣ်ဆိကမိၣ်အကစၢ်စံၣ်ဒီးမၤဟးဂီၤဒ်န့ၣ်, ခီပညီထီတဃ့ၢ်ဝဲဒၣ်ဒီးအဝဲဒၣ် 79 န့ၣ်မ့ၢ်နီၤ, ထီတဃ့ၢ်ဝဲဒၣ်ဒီးအဝဲဒၣ်မီထးဖိဒ်န့ၣ် သၢခိၣ်န့ၣ် ဘၣ်ဟးဂီၤဝဲဒၣ်, ဒီး 60 မမ အဝဲ တခိၣ်စ့ၢ်ကီးတၢ်မၤန့ၢ် ဘၣ်ဆၣ်သနာ်က့န့ၣ် အဝဲဟးဂီၤနီၤ, အဝဲဒုၣ်ဒါမၤဟးဂီၤဝဲချုးမ့ၢ်နီၤ, ဒီး 60 မမ ဖုၣ်တခိၣ်အီၤဒ်န့ၣ် တဟးဂီၤဘၣ်, ဒီး RPG 7 န့ၣ်တခိၣ်တၢ်မၤန့ၢ်ဃုာ်ဝဲဒၣ် 120 မမ အချံန့ၣ် 24 ဖျၢၣ်, ဒီး .5 အချံန့ၣ်အီၤဒ်န့ၣ် 1000, ဒီး 60 မမ အချံအီၤဒ်န့ၣ် ပသ့ၣ်ညါပာ်ဝဲဒၣ် 36 ဖျၢၣ်, လၢမ့မ့ၢ်လၢ MA 5.56 အချံဘၣ်ကျိဖိချံအီၤဒ်န့ၣ် တၢ်န့ၢ်ဝဲဒၣ် 1000 စ့ၢ်ကီး, ဒီး 60 မမ အချံအီၤဒ်န့ၣ် 36 ဖျၢၣ်, sorry sorry, အဝဲဒၣ် MA အချံအီၤဒ်န့ၣ် တၢ်မၤန့ၢ်ဝဲဒၣ် 2000 မ့ၢ်နီၤ, ဒီးအဝဲ NATO 7.62 နီၤ အဝဲအချံအီၤဒ်န့ၣ်နီၤ NATO စလးအချံအီၤဒ်န့ၣ် 1500, ဒီးအဝဲ မ့ၣ်ပိၢ်လၢပသ့ၣ်ညါလၢအဝဲဒၣ် ပှၤထွဲအီၤမ့ၢ်ဂ့ၤ, အဝဲဒၣ် အဝဲ တိုက်မိုင်း နင်းမိုင်း နီၤ မ့ၣ်ပိၢ်လၢပှၤယီၢ်မ့ၢ်ဂ့ၤ ပှၤထွဲဘၣ်အီၤမ့ၢ်ဂ့ၤ အီၤဒ်န့ၢ်ဝဲဖျၢၣ် 10, ဒီး တၢ်န့ၢ်ဃုာ်ဝဲဒၣ်ဒီးအဝဲဒၣ်ဟီၣ်ကဝီၤ တၢ်ကွၢ်ဝဲဒၣ်ဟီၣ်ခိၣ်ဂီၤလၢသုးသူဝဲဒၣ်န့ၣ်တခါ, ဒီး jamming အစဲးန့ၣ် လွံၢ်ဖျၢၣ်မ့ၢ်နီၤ, jamming အစဲးဖးဒိၣ်ခါန့ၣ် လွံၢ်ဖျၢၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ပိာ်ထွဲတခါလီၤ. ပကလဲၤကဒါက့ၤဝဲဒၣ်ပတၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲလၢတဲပၠးဝဲဒီပုၢ်ဒီဝဲၢ်လၢသုးက့သၢတကပၤကမျၢၢ်တၢ်အိၣ်သးတခါမ့ၢ်နီၤ. သုးက့သၢတကပၤကမျၢၢ်တၢ်အိၣ်သးအီၤဒ်န့ၣ် အဝဲ တၢ်တခါဒ်န့ၣ် လၢဘၣ်တၢ်ကွဲးလီၤလၢကညီကျိာ်လီၤ ဒီပုၢ်ဒီဝဲၢ်မ့ၢ်နီၤ. အဃိဒီးပကတဲပၠးဒီးကလဲၤဝဲရှဲတစဲးဖိမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ် ဒီပုၢ်ဒီဝဲၢ်မ့ၢ်နီၤ. Alright, okay. အဝဲ တၢ်ကစီၣ်ခိၣ်တီန့ၣ် ကွဲးဒၣ်ဒ်အံၤမ့ၢ်နီၤ, KNU ကီၢ်သူလ့ၤတၢ်ပၢ ချၢၣ်လွံၢ်ထူၣ်ကီၢ်ရ့ၣ်လၢၢ်ဒိၣ်ကီၢ်ဆၣ်ဟီၣ်ကဝီၤပူၤ ဖဲအပူၤကွံာ်လါအီးကထိဘၢၣ် 16 သီအနံၤန့ၣ် ပယီၤသုးခီၣ်သုးရ့ၣ်လၢအမ့ၢ်ဝဲဒၣ် 264 အံၤ ဟဲတ့ၢ်လီၤဝဲဒၣ် drone မ့ၣ်ပိၢ် သမံးဖဲသမံးအ့ကိသဝီပူၤအဃိ ဘၣ်ဟးဂီၤကွံာ်ဝဲကညီကူၣ်သ့စဲးလၤဝဲၤကျိၤ တီၤဖုၣ်ကၠိတဖျၢၣ်အဂ့ၢ်န့ၣ် လၢၢ်ဒိၣ်ပှၤဘၣ်မူဘၣ်ဒါစံးဘၣ်ဝဲဒၣ်ကညီကွဲၤလ့လိၤတၢ်ကစီၣ်ဖဲ အဝဲလါအီးကထိဘၢၣ်ထီၣ်ဝဲ 17 သီအနံၤန့ၣ်လီၤ. ခီပညီဖဲန့ၣ်မ့ၢ်နီၤ ပယီၤသုးကီၣ်ကးအံၤ တၢ်ဒုးတၢ်ယၤကဲထီၣ်အသးတအိၣ်ဘၣ်ဘၣ်ဆၣ် ဟဲတ့ၢ်လီၤဝဲ drone မ့ၣ်ပိၢ်ဒ်အံၤအသိး ဘၣ်ဟးဂီၤကွံာ်ဝဲကၠိတၢ်သူၣ်ထီၣ်တဖျၢၣ်ဒီး မ့မ့ၢ်လၢကၠိဖိတဖၣ်တခီ မ့ၢ်လၢအဝဲသ့ၣ်မၤလိမၤဒိးတၢ်လၢကၠိတၢ်သူၣ်ထီၣ်အချၢအဃိ တၢ်ဘၣ်ဒိဘၣ်ထံးတအိၣ်ဘၣ်အဂ့ၢ်န့ၣ် လၢၢ်ဒိၣ်ပှၤကတိၤတၢ်ပၢပဒိၣ်စီၤဝါမုၢ်စံးဝဲဒၣ်ဒ်အံၤန့ၣ်လီၤ. တဲဝဲဒၣ်မ့ၢ်နီၤ ကတီၢ်ခဲအံၤ ပယီၤသုးဟဲတ့ၢ်လီၤ drone မ့ၣ်ပိၢ်န့ၣ် တၢ်ဘၣ်ဂံာ်ဂူာ်တၢ်ဒုးတၢ်ယၤကဲထီၣ်တအိၣ်ဘၣ်. အဝဲသ့ၣ်ဟဲပညိၣ်ခးလီၤဝဲလၢကၠိပူၤဒ်န့ၣ်လီၤ. မ့ၢ်နီၤ ကၠိန့ၣ်အိးထီၣ်ဝဲ, ကၠိန့ၣ်အိးထီၣ်ဝဲလီၤ. ဖဲတၢ်တနံၤန့ၣ် ဘၣ်လၢပှၤကၠိဖိသ့ၣ်တဖၣ် တၢ်မၤလိကတၢၢ်ကၠိ, တၢ်မၤလိတၢ်လၢကၠိပူၤဘၣ်, တမၤလိတၢ်လၢကၠိပူၤဘၣ်. ကၠိတဖၣ်, ကၠိဖိတဖၣ်န့ၣ် မၤလိတၢ်လၢတၢ်ချၢအဖီခိၣ်အဃိ ပှၤကၠိဖိခီန့ၣ် တၢ်ဘၣ်ဒိဘၣ်ထံးဒ်တအိၣ်ဘၣ်. ကၠိခီန့ၣ် ဟးဂီၤကွံာ်ဝဲဒၣ်လီၤအဂ့ၢ်န့ၣ် စံးဘၣ်ဝဲဒၣ်ကညီတၢ်ကစီၣ်န့ၣ်လီၤ. တဲဝဲဒ်န့ၣ်မ့ၢ်နီၤ. လၢန့ၣ်အမဲာ်ညါ ပယီၤသုးကီၣ်ကးအံၤ ဟဲတ့ၢ်လီၤဝဲ drone မ့ၣ်ပိၢ်လွံၢ်ဖျၢၣ်ဖဲသမံးအ့ကိသဝီပူၤ ဒ်အံၤအဖီခိၣ် လီၤတဲာ်ပိၢ်ဖးထီၣ်ဘၣ်ဟးဂီၤကွံာ်ဝဲ ပှၤသဝီဖိအဟံၣ်တဖျၢၣ် သိလ့ၣ်ယီၢ်စဲးကၢၤတခိၣ်ဒီး ဘၣ်ဟးဂီၤကွံာ်ဝဲဒၣ်တၢ်မၤလိကၠိတဖျၢၣ်အံၤလီၤအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါတဖၣ်အအိၣ်န့ၣ်လီၤ. တကးဒံးဘၣ် သမံးအ့ကိသဝီအပူၤ သဝီပူၤအံၤ အပူၤကွံာ်စးထီၣ်လၢ သုးကီၣ်ကးဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် သဝီအံၤ ပယီၤသုးနုာ်လီၤဒွဲၣ်အူဝဲဒၣ် ပှၤသဝီဖိအဟံၣ်အဃီသ့ၣ်တဖၣ်ဒီး ဒိလီၤတ့ၢ်ဃာ်စ့ၢ်ကီးဝဲမ့ၣ်, ဒိလီၤတ့ၢ်ဃာ်စ့ၢ်ကီးဝဲမ့ၣ်ပိၢ်သ့ၣ်တဖၣ်အါမးအသိး ခီဖျိလၢကညီဒီကလုာ်သုး, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အတၢ်မၤရှဲမၤလဲကွံာ်ဝဲဟီၣ်ကဝီၤတၢ်လီၢ်အံၤ ခဲလၢာ်ဃၣ်ဃၣ်ဝံၤအလီၢ်ခံ ပယီၤသုးအံၤဟဲက့ၤဟူးဂဲၤတ့ၢ်လီၤဝဲ drone မ့ၣ်ပိၢ်ဒ်အံၤလီၤအဂ့ၢ်န့ၣ် ပဒိၣ်စီၤဝါမုၢ်စံးဝဲဒၣ်န့ၣ် ခီပညီန့ၣ် လၢပယီၤသုးဒိးလီၤမ့ၣ်ပိၢ်လၢအပူၤကွံာ်အီၤဒ်န့ၣ် KNLA တပၤလဲၤရှဲဝဲဝံၤလၢာ်လံ ရှဲဝံၤဒီးလၢခံန့ၣ် ဘၣ်ပယီၤသုးန့ၣ်ဟဲတၢၢ်လီၤဒၣ်မ့ၣ်ပိၢ်ဒ်န့ၣ်မ့ၢ်နီၤ. လၢၢ်ဒိၣ်ကီၢ်ဆၣ်ဟီၣ်ကဝီၤပူၤဖဲအပူၤကွံာ်လါစဲးပထ့ဘၢၣ် 8 သီအနံၤန့ၣ် ခီဖျိလၢပယီၤသုးခီၣ်သုးရ့ၣ်လၢအမ့ၢ်ဝဲ ခလရ 264 ပညိၣ်ခးလီၤနါစိၤကျိဖးဒိၣ်ဆူ လ့ပာ်ဝဲသဝီပူၤအဃိ ဘၣ်ဟးဂီၤကွံာ်ဝဲဒၣ်လ့ပာ်ဝဲတီၤဖုကၠိတဖျၢၣ်ကဲထီၣ်တ့ၢ်အသးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ်ဟီၣ်ကဝီၤပူၤ ခီဖျိလၢသုးကီၣ်ကးတၢ်ဟူးတၢ်ဂဲၤ သူဝဲကလံၤကျါတၢ်ဒုးဒ်အမ့ၢ် ကဘီယူၤ drone သ့ၣ်တဖၣ်ဒီး ခးလီၤဝဲကျိဖးဒိၣ်အဃိ တနံၣ်အံၤ ဘၣ်ဟးဂီၤကွံာ်ဝဲကမျၢၢ်တၢ်သူၣ်ထီၣ်ဒ်အမ့ၢ် ကသံၣ်ဒၢးဒီးတၢ်မၤလိကၠိ တစှၤနံၣ်ဒံးယဲၢ်ဖျၢၣ်ဘၣ်ဒီး မ့မ့ၢ်ထဲတၢ်မၤလိကၠိတခီ ဘၣ်ဟးဂီၤကွံာ်ဝဲဒၣ်ခဲလၢာ် အိၣ်ဝဲဒၣ်ယဲၢ်ဖျၢၣ်လံအဂ့ၢ်န့ၣ် သ့ၣ်ညါဘၣ်လၢပှၤဘၣ်မူဘၣ်ဒါတဖၣ်အအိၣ်န့ၣ်လီၤ. အဝဲန့ၣ် ပမ့ၢ်က့ၤကွၢ်ကဒါတပၤ မီၤစိရိၤန့ၣ် ကွၢ်ဘၣ်သးမၤမၤဝဲဒၣ်လီၤမးနီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤလၢသုးက့သၢတကပၤ အဃိဒီးပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါဒီပုၢ်ဒီဝဲၢ်မးနီၤ လၢကမ့ၢ်ဝဲဒၣ်ဘၣ်ဃးဝဲဒၣ်လၢ အဝဲတလၢၤအတၢ်ဂ့ၢ်တၢ်ကျိၤမးနီၤ. တလၢၤတၢ်ဂ့ၢ်တၢ်ကျိၤန့ၣ် ခီပညီအဝဲသ့ၣ်သုးန့ၣ် ဘံဘူစးဃးလီၤ. အဝဲသ့ၣ်တၢ်န့ၣ် တဖူတဖိအံၤဘၣ်မးနီၤ ခီဖျိလၢအဖုအါစ့ၢ်ကီးမၤတၢ်ပတုာ်တၢ်ခး NCA ဒီးအိၣ်တနီၤ ဒီးတနီၤဒုဒီးအဝဲ ဒုးတၢ်အါမးနီၤ တၢ်ဂ့ၢ်န့ၣ်ဒ်န့ၣ်. တၢ်ဂ့ၢ်ခိၣ်တီန့ၣ် ကွဲးဝဲဒၣ်လၢတဲဝဲဒၣ်ခီပညီန့ၣ်မးနီၤ တပ်ရင်းတစ်ရင်းလုံး ခွဲထွက်အဖွဲ့ ပူးပေါင်းမှု မွန်ပြည်သစ်ပါတီ အတည်ပြု တပ်ဖွဲ့ဝင်တွေ ပြန်လာကြဖို့ ဖိတ်ခေါ် အသုးရ့ၣ်ဒီတရ့ၣ်လၢာ် အဝဲထုးဖးကွံာ်အသးဒီး အဝဲသ့ၣ်ကရၢမိၢ်ပှၢ်ဝံၤန့ၣ် တၢ်ဂ့ၢ်ဝဲအံၤန့ၣ် တလၢၤကီၢ်သီတၢ်ကရၢကရိ ပာ်ဂၢၢ်ပာ်ကျၢၤဝဲဒၣ်ဒီး ကွဲမုာ်က့ၤဝဲဒၣ်လၢအသုးရ့ၣ်တရ့ၣ်ခါက့ၤကဒါက့ၤန့ၣ်လီၤ တဲဝဲဒ်န့ၣ်. ဒီးတၢ်ဂ့ၢ်န့ၣ် ကွဲးလီၤဝဲဒ် တၢ်ကစီၣ်န့ၣ် ဘၣ်ယဟံးန့ၢ်ဝဲဒၣ်လၢ ဖယါသိစူၣ်မးနီၤ ဃုသၢဖျၢၣ်အတၢ်ဂ့ၢ်တၢ်ကစီၣ်ကွဲးလီၤဝဲ 18 သီန့ၣ် ကွဲးလီၤဝဲဒၣ်ဒ်အံၤ တဲဝဲဒၣ်မးနီၤ ထိုင်းမြန်မာနယ်စပ်ရှိ တပ်ရင်း 5 နဲ့ ဘုရားသုံးဆူဒေသတစ်ခုလုံး ခွဲထွက်အဖွဲ့ NMSP AD ထံ သွားရောက်ပူးပေါင်းဖို့ နှစ်ဖက်အဖွဲ့ကြား ဆွေးနွေးသဘောတူညီခဲ့တာ လုံးဝမရှိဘူးလို့ မွန်ပြည်သစ်ပါတီ ဗဟိုဌာနချုပ်က ပြောပါတယ်။ ဒ်ကီၢ်ပယီၤဒီးကီၢ်ကၠီၣ်တဲၣ် ကီၢ်စဲၣ်အသိး သုးရ့ၣ်ယဲၢ် တလၢၤသုးလၢမ့ၢ်ဝဲ မွန်ပြည်သစ်ပါတီအသုးရ့ၣ်ယဲၢ် လဲၤပာ်ဖှိၣ်က့ၤအသးဒီး NMSP AD ခီပညီ မွန်ပြည်သစ်ပါတီ ခွဲထွက်အဖွဲ့ လၢဝဲတဖုန့ၣ် ဒီး လၢခီပညီပှၤတဖုန့ၣ် အိၣ်ဝဲဒၣ်ဖဲဃုသၢဖျၢၣ်ဟီၣ်ကဝီၤပူၤန့ၣ် ခွဲထွက်အသးဒီတဖုခးက့ၤသုးမီၤစိရိၤဒ်န့ၣ်မးနီၤ. ဒီးပမ့ၢ်က့ၤကွၢ်ဝဲဒၣ် အဝဲသ့ၣ်အပှၤလၢခွဲထွက်ဒီးအကရၢမိၢ်ပှၢ်တၢ်ထံၣ်လိာ်တၢၣ်ပီၣ်လိာ်သးအဖီခိၣ်န့ၣ် တဲဝဲဒၣ် တၢ်ဘၣ်ဂီၢ်ဖီဒ့ တၢ်သးလီၤပလိာ်တဒိးန့ၢ်ဘၣ်နီတမံၤဘၣ်နီၤ. တလၢၤအဝဲ မွန်ပြည်သစ်ပါတီ အလီၢ်ခၢၣ်သးတပၤပာ်ဖျါဒ်န့ၣ် ဒီးကွဲးဒ် ကွဲးထွဲကဒါဝဲဒၣ်ဒ်လဲၣ်န့ၣ် တဲဝဲဒၣ်ဒ် မွန်ပြည်သစ်ပါတီရဲ့ မွန်အမျိုးသားလွတ်မြောက်ရေးတပ်မတော် တပ်ရင်း 5 တစ်ရင်းလုံးနဲ့ ဆက်စပ်စခန်း အဝဲ ဆက်စပ်စခန်းတွေအားလုံးရှိ တပ်ဖွဲ့တွေက ခွဲထွက်အဖွဲ့ မွန်ပြည်သစ်ပါတီ စစ်အာဏာရှင်တိုက်ဖျက်ရေးအဖွဲ့ NMSP AD ပူးပေါင်းသွားခဲ့ပါတယ်။ တလၢၤကီၢ်သီကရၢလၢအမ့ၢ်ဝဲ တလၢၤတၢ်ထူၣ်ဖျဲးသုးမုၢ်ဒိၣ် အသုးရ့ၣ်ယဲၢ်တရ့ၣ်န့ၣ် လဲၤပာ်ဖှိၣ်မၤသကိးက့ၤတၢ်ဒီး တလၢၤ အဝဲကီၢ်သီ ခွဲထွက်လၢကဒုးလီၤပှီၢ်သုးမီၤစိရိၤအပှၤသ့ၣ်တဖၣ်အဃိန့ၣ်လီၤ. တဲဝဲဒၣ် အဲ့ဒီကိစ္စအပေါ် မွန်ပြည်သစ်ပါတီ ဗဟိုဌာနချုပ်ဘက်က အောက်တိုဘာလ 17 ရက်နေ့ အောက်တိုဘာလ 17 ရက်နေ့ကျမှသာ တပ်ရင်း 5 က တပ်မှူးတွေ တပ်သားတွေအားလုံး မိခင်ပါတီထံ ပြန်လာကြဖို့ အမိန့်ညွှန်ကြားပြီး တိုက်တွန်းလာတာပါ တိုက်တွန်းလာတာပါ ခီပညီန့ၣ် ဖဲလါ October ထီၣ်ဝဲဒၣ် 17 သီန့ၣ် တလၢၤ ဝဲဒၣ်မွန်ပြည်သစ်ပါတီအလီၢ်ခၢၣ်သးတပၤန့ၣ် တဲဝဲဒၣ်မ့ၢ်နီၤ အဝဲ ဃ့ထီၣ်ဝဲဒၣ်လၢအသုးရ့ၣ်ယဲၢ်တရ့ၣ်လၢ အသုးခိၣ်သုးနၢ်ခဲလၢာ်လၢအဝဲထုးဖးက့ၤသးဒီး အဝဲသ့ၣ်န့ၣ် ကဟဲက့ၤပာ်ဖှိၣ်မၤသကိးက့ၤတၢ်ဒီးအဝဲသ့ၣ်န့ၣ်လီၤ. တဲဝဲဒၣ်ဒ်န့ၣ် အောက်တိုဘာလ 5 ရက်နေ့ ရက်စွဲနဲ့ မွန်ပြည်သစ်ပါတီ ဗဟိုဌာနချုပ်နဲ့ ဗဟိုစစ်ဌာနချုပ်ရုံးကို ပေးပို့ခဲ့စာအရ တပ်ရင်း 5 က တပ်ရင်းမှူးနဲ့ တပ်သားတွေအားလုံး ဆွေးနွေးဆုံးဖြတ်ချက်အပြီး ခွဲထွက်အဖွဲ့ NMSP AD ပူးပေါင်းလိုက်တာဟာ မှန်ကန်တဲ့အလုပ်အရာ မဟုတ်ဘူးလို့ ဗဟိုက ဆိုပါတယ်။ လၢတၢ်ထုးထီၣ်ပာ်ဖျါအပူၤန့ၣ် မ့မ့ၢ်လၢမွန်ပြည်သစ်ပါတီလၢအဒိၣ်ကတၢၢ်တဖုလၢအမၤဝဲတၢ်ပတုာ်တၢ်ခး NCA တဖုန့ၣ် ကွဲးလီၤဝဲလံာ်ပရၢဒီးဆှၢဝဲဒၣ်ဆူအသုးရ့ၣ်ယဲၢ်လၢခွဲထွက်သးအအိၣ်န့ၣ် တဲဝဲဒၣ်လၢသုလဲၤမၤသကိးက့ၤတၢ်ဒီး NMSP AD လၢခွဲထွက်အသးဒီး ကရၢမိၢ်ပှၢ် အဝဲသ့ၣ်ကရၢမိၢ်ပှၢ်လၢအဒုးက့ၤသုးမီၤစိရိၤအံၤန့ၣ် အဘျုးတအိၣ်ဘၣ်, ဒီးပှၤသ့ၣ်တဖၣ်န့ၣ် ဟူးဂဲၤဖံးမၤတၢ်န့ၣ် တမ့ၢ်တၢ်လၢအဘၣ်လီၢ်ဘၣ်စးဒီးဘၣ်ဘျီးဘၣ်ဒါဘၣ် တဲဝဲဒၣ်ဒ်န့ၣ်မ့ၢ်နီၤ. ဒီးတၢ်ဂ့ၢ်ဝဲန့ၣ် ဖီခိၣ်န့ၣ်ကွဲးဒၣ်ဒ် ဒါကြောင့် တပ်ရင်း 5 ကိစ္စနဲ့ ပတ်သက်ပြီး အဖွဲ့ဝင်တွေ ခွဲထွက်အဖွဲ့ NMSP AD ထံ သွားရောက်ပူးပေါင်းဖို့ မွန်ပြည်သစ်ပါတီဗဟို NMSP-AD တို့ကြား တစုံတရာဆွေးနွေးပြီး သဘောတူညီခဲ့တာ လုံးဝမရှိဘူးလို့ ရှင်းလင်းလာတာပါ။ ခီပညီဘၣ်ဃးလၢအသုးရ့ၣ်ယဲၢ်တရ့ၣ်အံၤ လဲၤမၤသကိးက့ၤတၢ်ဒီးအဝဲဒၣ် NMSP-AD အပှၤ ခီပညီန့ၣ် NMSP အလီၢ်ခၢၣ်သး ဒီး NMSP-AD န့ၣ် ထုးဖးက့ၤသးမ့ၢ်ဧါ. ခီပညီန့ၣ် လၢအဝဲအလီၢ်ခၢၣ်သးတဖုန့ၣ် မၤ NCA ဒီးအဝဲတဖုအီၤဒ်န့ၣ် အဝဲခးကဒါပယီၤဒ်န့ၣ်မ့ၢ်နီၤ. အသုးရ့ၣ်ယဲၢ်တရ့ၣ်လၢအိၣ်လၢလီၢ်ခၢၣ်သးတပၤ လဲၤမၤသကိးက့ၤတၢ်ဒီး ပှၤလၢအခးပယီၤတဖုအတၢ်ဂ့ၢ်အံၤန့ၣ် ခီဖျိတၢ်ဂ့ၢ်ဝဲအံၤအဃိန့ၣ် အဝဲသ့ၣ်ခံကပၤလၢအခိၣ်တကိးအခိၣ်န့ၣ် လၢတၢ်ဖီခိၣ်န့ၣ် လဲၤထံၣ်လိာ်သကိးတၢၣ်ပီၣ်သကိး ဘၣ်ဆၣ်သနာ်က့န့ၣ် တၢ်သးလီၤပလိာ်တန့ၢ်ဝဲန့ၣ် တသးလီၤပလိာ်ဃုာ်ဘၣ်မ့ၢ်နီၤ. ခီပညီလၢအဝဲတဖုန့ၣ် ထီဒါသုးမီၤစိရိၤ လၢအဝဲတဖုန့ၣ် အဝဲ မၤတၢ်မုာ်တၢ်ခုၣ်ဒီးပယီၤအဃိန့ၣ်မ့ၢ်နီၤ တၢ်သးလီၤပလိာ်တၢ်မၤန့ၢ်ဝဲဒၣ် တၢ်သးလီၤပလိာ်တအိၣ်နီတမံၤဘၣ် တဲဝဲဒ်န့ၣ် အထက်အနေ ကွဲးစဲးကွဲးဒၣ်ဒ် အထက်အနေ အောင်အဆင့်ရှိ ပါတီဝင်တွေ တပ်ဖွဲ့ဝင်တွေ ဘယ်ပုဂ္ဂိုလ်မဆို မိမိတို့အလိုဆန္ဒရှိရင် ပါတီကနေ နုတ်ထွက်ခွင့် တောင်းဆိုနိုင်သလို ခွင့်ပြုချက်ရပြီးရလည်း သွားလို့ရတယ် သွားလို့ရသွားနိုင်တယ်လို့ မွန်ပြည်သစ်ပါတီက ပြောပါတယ်။ အဝဲခီပညီန့ၣ် အပှၤခွဲထွက်သးဒ်အီၤဒ်န့ၣ် အသးတမုာ်ဘၣ်မ့ၢ်နီၤ. လၢအလီၢ်ခၢၣ်သးဝဲ တဲဝဲဒၣ်လၢ တၢ်လၢတၢ်ကရၢကရိမ့ၢ်ဂ့ၤ သုးတဖုလၢ်လၢ်မ့ၢ်ဂ့ၤ ဖါတံၣ်တဖုမ့ၢ်ဂ့ၤမ့ၢ်နီၤ မ့ၢ်ဘၣ်သးထုးဖးအသးန့ၣ် တီတီလံၤပရၢဒီးတၢ်မ့ၢ်ဟ့ၣ်အခွဲးန့ၣ် လဲၤသ့န့ၣ်လီၤ တဲဝဲဒၣ်ဒ်န့ၣ်မ့ၢ်နီၤ. တီတီနာ်က့ဟ့ၣ်နၤခွဲးဝဲလဲၣ်နီၤ ခီပညီဒ်န့ၣ်မ့ၢ်နီၤ. ဒီးစဲးကွဲးဒီးဝဲလီၢ်ခံကတၢၢ်အတီၢ်တခါကွဲးဒ် ဒီပုၢ်ဒီဝဲၢ်မ့ၢ်နီၤ တစ်ဖက်မှာ တဲဝဲဒၣ် ပါတီဝင်နဲ့ တပ်မှူးတပ်သားတွေအနေနဲ့ ဗဟိုရဲ့အမိန့်ညွှန်ကြားချက်ကို ခံယူပြီး သစ္စာအဓိဌာနအလုပ်အမှုဆောင်ကော်မတီ တိုက်တွန်းအသိပေးဖြစ်ပါတယ် တဲဝဲဒၣ်မ့ၢ်နီၤ. ဒီးကွဲးဒၣ် မွန်ပြည်သစ်ပါတီဟာ အပစ်ရပ်စာချုပ် NCA မှာ လက်မှတ်ရေးထိုးထားတဲ့ သက်တမ်းရင့် တိုင်းရင်းသားလက်နက်ကိုင်တပ်ဖွဲ့တစ်ခုလည်းဖြစ်ပြီး အာဏာသိမ်းမှုအတွက်လည်း စစ်ကောင်စီနဲ့ တွေ့ဆုံဆွေးနွေးတာဖြစ်ပါတယ်။ ခီပညီန့ၣ် လၢအဝဲကွဲးအခိၣ်ဒီးဒ်မ့ၢ်နီၤ တကပၤဟီဒ်န့ၣ် ဖါတံၣ်အပှၤသ့ၣ်တဖၣ်အံၤန့ၣ် လၢဖါတံၣ်တဖုအပှၤန့ၣ်မ့ၢ်နီၤ ခီပညီ မွန်ပြည်သစ်ပါတီအပှၤန့ၣ် တဲဝဲဒၣ်လၢတၢ်ဆှၢလီၤဝဲဒၣ်တၢ်လံၤပရၢတၢ်ပရၢအပူၤန့ၣ် လၢသုးရ့ၣ်ယဲၢ်ဒီတရ့ၣ်ယဲၢ်လၢအဖီခိၣ်န့ၣ် ကကွၢ်စိကမူၣ်က့ၤဝဲတၢ်ဂ့ၢ်သ့ၣ်တဖၣ်အံၤဒီး မ့ၢ်သ့ဒီး တဲဝဲခါက့ၤအိၣ်သကိး ဝဲဒၣ်ပာ်ဖှိၣ်မၤသကိးက့ၤတၢ်ဒီးပှၤမ့ၢ်နီၤ ခီပညီထုးဖးသးဒ်န့ၣ်တဂ့ၤန့ၣ် ကွဲးဝဲဒ်န့ၣ်အသိးစ့ၢ်ကီးလီၤ. လၢတၢ်ကွဲးအဖီလာ်တဲဝဲဒၣ်ဒ် မွန်ပြည်သစ်ပါတီ မ့ၢ်ဝဲဒၣ်ကရၢတဖုလၢ အဝဲဆဲးလီၤစုပနီၣ်တၢ်ပတုာ်တၢ်ခး NCA ဒီးသုးမီၤစိရိၤကီၢ်ဒီတဘ့ၣ်ဝံၤအလီၢ်ခံ ဒီးမ့ၢ်စ့ၢ်ကီးဝဲဒၣ်ပှၤလၢအမၤဝဲတၢ်ပတုာ်တၢ်ခးလၢ ဖါတံၣ်ခဲလၢာ်အကျါန့ၣ် အယံၤကတၢၢ်တဖု ဒီးတကပၤဟီဒ်န့ၣ် ဒီးတၢ်သ့ၣ်ညါဝဲဒၣ်လၢ အဝဲမ့ၢ်ဝဲကလုာ်ဒူၣ်ဖီၣ်စုကဝဲၤအကျါတဖုလၢမၤတၢ်ပတုာ်တၢ်ခးသုးမီၤစိရိၤလၢအယံၤကတၢၢ်စ့ၢ်ကီးအဂၢၢ်အကျၢၤမ့ၢ်နီၤ. ခီပညီတကပၤဒီးတကပၤဟီဒ်န့ၣ် တဲဝဲဒၣ်ဖဲ သုးမီၤစိရိၤဟံးထီၣ်တၢ်စိတၢ်ကမီၤအဆၢကတီၢ်ဒၣ်လဲာ် အဝဲသ့ၣ်တၢ်လဲၤထံၣ်လိာ်သးဒီးသုးမီၤစိရိၤ ကတိၤသကိးတၢ်မုာ်တၢ်ခုၣ်အိၣ်ဝဲဒၣ်အဂ့ၢ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤန့ၣ်မ့ၢ်ဒၣ်ထဲလီၤ. Okay ဒီပုၢ်ဒီဝဲၢ်ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ ဂီၤလၢဂ့ၤ sorry မ့ၢ်နီၤ အဃိဒီးယဲယတဘျီတခီၣ်ဒီး အဝဲမ့ၢ်က့ၤကွဲးဒၣ်န့ၣ် တၢ်ဆၢကတီၢ်ယံၤအဃိန့ၣ် တဲပၠးဒီပုၢ်ဒီဝဲၢ်ဒ်အံၤမ့ၢ်နီၤ သနာ်က့ဒီး ဆိကမိၣ်လၢဒီပုၢ်ဒီဝဲၢ်တနီၤနီၤကနၢ်ပၢၢ်ကဆှဲလီၤမ့ၢ်နီၤ. တၢ်ဂ့ၢ်တၢ်ကျိၤအဂၤတူၢ်ဂၤလီၤတိၢ်လီၤဆီမ့ၢ်အိၣ်လၢပှၤကညီဖိကျါ ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.